ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယါနီၤလံနီၤ, တဂီၤညါဒီး ပကဟဲကွၢ်ကးဒီးလီၤ ဒီပုၢ်ဝဲၢ်နီၤ, ပကဟဲကွၢ်ကဒီးပကးဒီးလီၤ, ပတဟဲကွၢ်လၢကးဘၣ်ဒီးဘျုးသီလံ ဒီပုၢ်ဝဲၢ်, အဝဲဒုး ဟဲကွၢ်ဒ်လီၢ်ခီဝဲဒၣ်ခိးဘ့ၣ်ပူၤန့ၣ် ထံတလီၤဘၣ်ဃီ ကလဲၤထံလီၤသ့းဒီး ဆိကမိၣ်ဒီးကးဒီးကဘၣ် မ့ၢ်ဘၣ်အုၣ်အဘၣ်ကလဲၤဒုးသ့ၣ်ညါဘၣ် ဒီပုၢ်ဝဲၢ်, ပဟဲကွၢ်ဘၣ်တကိးဝဲ ဟဲမုၢ်ဂီၤလၢကျဲဒီး ဘ့ၣ်လီၤက့ၤဆ့ကၤမီကၤတဘူၣ်လၢၤဘၣ် ဒီပုၢ်ဝဲၢ်, တၢ် မူခိၣ်ကၠိဒိၣ်ပျံၤ ကၠိလီၤဝဲဒၣ်သ့ၣ်ဒီဂီၢ်ကျၢၤနီၤ, သးလၢပဟဲန့ၣ် တုၤဝဲလၢ ဝၣ်ဃဲၤကျိအံၤနီၤ, မူခိၣ်ကၠိလၢလိၤလိၤကၠီလၢဒီး ဒီပုၢ်ဝဲၢ်, ဘ့ၣ်လီၤဒီးဆ့ကၤမီကၤဝဲ မ့ၢ်ဘ့ၣ်လီၤဒီးတၢ်ထံၣ်တူၢ်လီၤဝဲ, ကဲပတဲတဲအါဘၣ် ပကလဲၤကွၢ်ဘၣ်ကိးဝဲပကး, ပကးဒီးပကွၢ်ဒီးထံမးတလီၤလၢၤဘၣ်ဃီဒီး ဒီပုၢ်ဝဲၢ်, ထံလီၤက့ၤတက့ၤတက့ၤလီၤမး, မၤသးဒ်လဲၣ်နီၤ, ဘၣ်တကိးကွၢ် ကွၢ်ဘၣ်တကိးပကးနီၤ ဒီပုၢ်ဝဲၢ်, ဘၣ်တီၤဒီးကဘၣ်အီၣ်ညၣ်ဖိဘိဘိနီၤ, ခီညါထံတယွၤလၢအါဒီး ဒီပုၢ်ဝဲၢ်, အဝဲဒၣ် ယတဘၣ်နီၤ, မ့ၢ်မုၢ်ဂီၤန့ၣ် မူခိၣ်ကၠိဝဲတဆံးက့တဆံးခီဘၣ် ဒီပုၢ်ဝဲၢ်, ဆိကမိၣ်ဒီးပှၤဘျုးသီဒီးကဘၣ်အုၣ်ဒီးဒိး မူခိၣ်ဒုးစူၤလီၤဒီးသ့ၣ် ဒီပုၢ်ဝဲၢ်, ဘၣ်ညါနီၤဘိ, ဒိၣ်မး, ဒီးဘၣ်အုၣ်သံညါနီၤဘိလီၤ, ဘၣ်သ့ၣ်ညါညၣ်တအိၣ်လၢၤဘၣ်ဃုဘၣ်, ညၣ်တအိၣ်ဘၣ်, ခီဘ့ၣ်ပူၤ ဒီပုၢ်ဝဲၢ်, ညၣ်တအိၣ်ဘၣ် တီတီကါလီၤဝဲ ဒီပုၢ်ဝဲၢ်, ဘၣ်ဟဲညါတၢ်ချံပျံၤလၢကျဲန့ၣ်, တၢ်ချံပူၤ, တၢ်ချံဝဲဒၣ်မုၢ်မုၢ်နီၢ်နီၢ်န့ၣ်ဒီး ဒီပုၢ်ဝဲၢ်, ဟဲကွၢ်ယၤတဘၣ်ဘၣ်အံၤ မ့ၢ်တၢ်လီၤနံၤညါဒီး အဝဲဒ်ဖျါခံဖျါဒ်လီၤဘၣ် ဒီပုၢ်ဝဲၢ်ဧၢ, ကလဲၤကလီၤဘၣ်သ့ၣ်သ့ၣ်ကဘၣ်န့ၢ်ပှၤဒီး တူတူဘီဖးန့ၣ်ဘိဘိ, မ့ၢ်မ့ၢ်လံ, မ့ၢ်, ကွၢ်ဘၣ်တကိးဒီးနီၤ ဒီပုၢ်ဝဲၢ်, ဒီပုၢ်ဝဲၢ်, နက့ၤလၢတၢ်ကီၢ်ခိၣ်ဖျၢၣ်န့ၣ် ဘၣ်ခွဲးဘၣ်န့ၢ်ပှၤညါကိၣ်ညါလူၤပှဲၤဧါ, မ့ၢ်ဒီး ကလဲၤကလီၤ ပကကွၢ်ဘၣ်တကိးဒီးလၢကၠိ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ် ပကကွၢ်ဘၣ်တကိးလၢခံခိၣ်တခိၣ်နီၤ, ပကးခံဖျၢၣ်တဖျၢၣ် ညၣ်ဧၢ, ညၣ်မ့ၢ်ဧါ, ဟဲ, ဟ့ၣ်ညါ, ကွၢ်ဘၣ်တကိးလၢပကးခံဖျၢၣ်တဖျၢၣ်နီၤ ဒီပုၢ်ဝဲၢ်, ဝဲတဖျၢၣ်ဒီးဘၣ်အုၣ်သံဒီးဒိၣ်နၤဧၢ ဒီပုၢ်ဝဲၢ်, မ့ၢ်အကဘၣ် ဘၣ်ရၤအါလၢကဲဆိးအုၣ်ဒီး, ဒီးဒိၣ်န့ၣ်တဖျၢၣ်ဒီး ဒီပုၢ်ဝဲၢ်, မ့ၢ်အီၤ, ဖဲဒၣ်လူလီၤစပၠးလၢတၢ်ချၢဒ်ကဘၣ်, လူလီၤလၢတၢ်ချၢအအုၣ်လံဒီး, အမ့ၢ်အီၤ, လူလီၤလၢကုပူၤမ့ၢ်န့ၣ်, မ့ၢ်, ညၣ်လံဧါ, မ့ၢ်ဧါ, ညၣ်လံမ့ၢ်ဧါ, ပညၣ်အုၣ်ဒီပုၢ်ဒီဝဲၢ်ဧၢ, ဟဲကွၢ်ဘၣ်စ့ၢ်ဘၣ်အံၤ, ခီဒုးအုၣ်လီၤန့ၣ်ဒုး လီၤဘၣ်မၤအီၤလၢအစှၤလီၤန့ၣ် ဝါ ညၣ်လံ ညၣ်လံ ညၣ်လံဘိခံဘိညါ, လီၤတံၢ်ကျးခုဘၣ် အမၤသံဒံးဘၣ်, ခီဘ့ၣ်ဘ့ၣ်နီၤ ဘၣ်ညၣ်လူၤဖးဒိၣ်ခိၣ်တိၢ် မ့ၢ်လံ, အံၤ ညၣ်လံခံဘိခုဘၣ် မ့မ့ၢ်ညၣ်ဂီၤမဲကျါ, ဒီးညၣ်ကိၢ်တဘိခုဘၣ်, မ့ၢ်, ဒီးညၣ်ဂီၤမဲလၢဘိအံၤ အီၣ်သ့ဒံးမးယၤဘၣ်, မ့ၢ်, တဟဲကွၢ်ဘၣ်စ့ၢ်ဘၣ်မး, တၢ်ဝဲလၢသီၣ် တၢ်အိၣ်ဆူၣ်အိၣ်ချ့အီၤတအိၣ်စ့ၢ်ဘၣ်, ဖဲမုၢ်ဂၤလဲၤဃုအီၣ်ညၣ်လၢသုးမီၤကျိၤမုၢ်မး, ညၣ်ဂီၤမဲကျါန့ၣ် အုၣ်ကျါန့ၣ်သ့လီၤ, ဘၣ်လီၤ, အမ့ၢ်ဒီး, လီၤတံၢ်ကျးလီၤ, ထံဆးလီၤဒီး, ခံဖျၢၣ်တဖျၢၣ်ဒီးဘၣ်အီၣ်ညၣ်ဘိခံဘိဒီး, မ့ၢ်, မ့ၢ်, အသ့န့ၢ်ဘၣ်မူခိၣ်မ့ၢ်စူၤကဘၣ် ပက ခဲကိာ်မး ပကလဲၤကွၢ်ဘၣ်ကိးကးကိးဖျၢၣ်ကိးဖျၢၣ်ဘျီဒီး ပကစၢ်ကွၢ်စံဃၢၤနီတထံၣ်, အဝဲဒီးမူခိၣ်စူၤမ့ၢ်တဒိၣ်ယဲၢ်ဘၣ်ဟီဒီး ပဟးကွၢ်ချၢးမ့ၢ်တီချၢးချၢးပကသဲးဒ်ဒီးဝဲ, မ့ၢ်, မ့ၢ်, ကွၢ်ဘၣ်တကိးဒီးလၢ သၢဖျၢၣ်တဖျၢၣ်နီၤဒီးဝဲ, ခံဖျၢၣ်တဖျၢၣ်ဒုးန့ၢ်အီၣ်ညၣ်ဘိခံဘိနီၤ, ဘၣ်တီၤဒုးတနံၤညါ ပကန့ၢ်အီၣ်ဘၣ်ညၣ်ဖိတအီၣ်ဖိနီၤဒီးဝဲ, ဒီပုၢ်ဝဲၢ် ပကွၢ်ဘၣ်ကိးဒီးဖျၢၣ် ထံက့ၤထီၣ်ဒီးလၢ ထံခံဒီးလံနီၤဒီပုၢ်ဝဲၢ်, ထံမးတဟဲလၢၤဘၣ်ဒီပုၢ်ဝဲၢ်, ကးတဖျၢၣ်ဒုး ဘၣ်ညၣ်န့ၢ်လၢၤဘၣ်ပျးလီၤခုဘၣ်, ဘၣ်န့ၢ်ဝဲယၤနီၤ ကွၢ်ကွၢ်လၢဒီပုၢ်ဝဲၢ် ဘၣ်လၢတခိးဘိဒီး ခုဘၣ်ဧၢ ခုဘၣ်, ယပထံၣ်ဝါဃးဝါဃးဒီး ကွၢ်လၢမ့ၢ်ဆိကမိၣ်လၢတခိးဘၣ်ဒီး ကွၢ်ဝဲဒီး တၢ်တခိးန့ၣ် မ့ၢ်ကွၢ်ကွၢ်လၢတၢ်တဘၣ်ယဲၢ်တဒုး ထံၣ်တၢ်နီတမံၤဒီပုၢ်ဝဲၢ်လၢ တဃၣ်လၢတၢ်ချၢတဃၣ်နၢၤနၢၤဘျီ, နုာ်လီၤခုဘၣ်, အိၣ်တဃိတဘၣ်လံ. အံၤ ညါ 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 ညါလံ ညါလံ ကဘၣ် က့လီၤ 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 ကဘၣ် ကဘၣ် ဝဲ ယၤ ကုလီၤတီ ကုလီၤတီ သ့ၣ်ညါဘၣ် အဝဲလီၤချၢးဖျၢၣ်န့ၣ် လံကဒီးထံယီယီန့ၣ် တဲကၠီသွံးဒီး သွံးအိၣ်လၢဒဲး ယီယီတၢ်တဘၣ်ခိၣ် ခုပှၤဝါထီၣ်ပူၤလံကသၢ အံၤမ့ၢ်ဆူလီၤကုပူၤဝံၤလီၤခုပှၤနီၤ ပြၢမးဘၣ်လီၤ ညါဘိ ပစံၣ်လံဘၣ်လီၤ အိၣ်လၢၤဘၣ် ဘၣ်ဒီး ယညိလီၤတၢ်ဘၣ်လိာ်ခိၣ်ဒီး စံၣ်ဖးယံာ်လံဘၣ်ဒီး ဘၣ် စံၣ်ဖးယံာ်ဝဲတဲ စံၣ်ဝဲကဘၣ်နီၤဖဲ လၢပြၢဘၣ် ဘၣ်ညါဒ်တဘိလီၤ အံၤလၢဘိကဲခုဘၣ် အံၤအအိၣ်ဃိဒိလီၤ ကၠိသံက့ၤအဃိန့ၣ် အံၤဖဲလီၤ အံၤဖဲလီၤ အံၤညါလံကဲလီၤ ညါလံဖျိအသံဒံးဘၣ် အဘၣ်မူဝဲလီၤဘၣ်ဒီးတၢ်လၢ လၢအအုၣ်သံတအိၣ်ဘၣ် မ့ၢ်လံ ညါလံဘိန့ၣ်အဒိနီၤ အစံၣ်လီၤဘိန့ၣ် တၢ်ဘိအရှ့ကဲ ယံၤခုပၢ်တၢ် ဘၣ်ဒီးဟဲက့ၤစံၣ်ဒၣ်ဟီလ့ပာ်အိၣ်ဒၣ်ဝဲခုပၢ် အါဒၣ်ဝဲ တၢ်လူၤတချုးလၢၤဒီးနၤဘၣ် ညါညါဒ်တဘိနီၤဒီးဘၣ် အကီဒိဝဲန့ၣ်စံၣ်ဖျဲးလံ အိၣ်လၢၤဘၣ် ဘၣ်ယံာ်လံ ဘၣ်ဒီး စံၣ်ဖးယံာ်လံဒီးနီၤ ဒီးကဒီးပကးဟီဒီး ပလဲၤကွၢ်ဘၣ်ကီးဒီးလၢဘၣ် ဒီပုၢ်ဝဲၢ် ပလဲၤကွၢ်ဘၣ်တကိးဒီးလၢညါဒီးနီၤ ညါညါလံဖျိတဘိ တဖျၢၣ် ကဲဒီပုၢ်ဝဲၢ် ကွၢ်ဘၣ်တကိးလၢဖျၢၣ်န့ၣ်နီၤ မ့ၢ် အိၣ်ဘျီဘၣ်ဒီးဒူၣ် မ့ၢ် လၢခီညါဒုးကဘၣ်ကျီဒီး ခိၣ်စူၤဒိၣ်ဖးဒိၣ်ဒီးဝဲ ထံလီၤပူၤဒီဒူၣ်ယၤဝဲ ထံလီၤသီတၢ်ဟုၣ် တၢ်ဟုၣ်ညါဝါလီၤတပၢၢ်ဒီး ဝ့ၢ်တပူၤတၢ်ပှဲၤပှဲၤကွၢ်ညၣ်ဖျါဘၣ် ဒီပုၢ်ဝဲၢ် လူလီၤပှၤတၢ်ကျၢၤဒီး ညၣ်မ့ၢ်ဒီး ကသံၣ်ဖဲလူလၢခဲလီၤ မ့ၢ် လူလီၤအါမး မ့ၢ်ဝဲလီၤ ဆွဲလဲၤလဲၤ တဘၣ်ဒီးနီၤ ဆွဲအီၣ်ညၣ်အဲၣ်ဘၣ်ဒီး ဆွဲအီၣ်ညၣ်ကဘၣ်ဆွဲလဲၤလဲၤဒီး ညၣ်အိၣ်နီတဘိဘၣ် တဘၣ်နီတဘိဘၣ်ဒီး ခံဖျၢၣ်ဒံးဒီပုၢ်ဝဲၢ် ပကလဲၤကွၢ်ဘၣ်တကိးဒီး မ့ၢ်ညၣ်ဘၣ်ဒီး ဘၣ်စံးခူစံးတ့ဒီးလၢတီမံၤဒီးနီၤ မ့ၢ် ဒီပုၢ်ဝဲၢ် ကွၢ်လၢတၢ်ဘၣ်မုာ်မုာ်လဲၣ်နီၤ မ့ၢ် ဘၣ်မုာ်မုာ်လဲၣ်လဲၣ်လီၤ တထံၣ်ဘၣ်တဘၣ်ဒီးလၢ ဘၣ်ညါလံဘိမး ဖိပှဲၤ တၢ်သၣ်ဝဲဒီဒူၣ်လီၤ ထါ တဘီလဲၤလဲၤမး တဘီ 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 မၤလီၤလၢကပူၤလီၤနီၤ မ့ၢ် ဒီပုၢ်ဒီဝဲၢ်နီၢ်ကပၤတဲတဘီနီၤ ဘၣ်သးတဘီ မၤလၢက့ၤ မ့ၢ် အဂီၢ်ဒိၣ်အီၤကဘၣ် ဘိၣ်အါဘိၣ်ဝဲန့ၣ် ဒီပုၢ်ဒီဝဲၢ်နီၤ ခိၣ်တၢ်ခံကလီၤလီၤန့ၣ် တၢ်ယူၤ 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 ဝ့ၢ် ဝါ ညါလံ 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 ညါကိၢ်ဝဲ ညါကိၢ်အီၤကဘၣ် ညါအုၣ်လၢခုၣ်န့ၣ် မ့ၢ်ပၢ်ဒီးအုၣ် ညါလံယဲ တံၤသဘီယဲနီၤ ဒီပုၢ်ဝဲၢ် အိၣ်တဘိလၢကဘၣ် ညါကိၢ်ဖိ အလီၤကၢ်တူတူယဲဒီး ဘၣ်တတူဘီဖိဘိမး ဘိကးဘၣ်ဘၣ်လီၤ အထံဘိန့ၣ်ဒီး ခိၣ်တၢ်ခံအိၣ်လၢန့ၣ်တမ့ၢ်ဝဲလဲၣ် ခိၣ်တၢ်ခံအိၣ်လၢန့ၣ်ဖျၢၣ်ဒီး အိ ညၣ်ဖိအုၣ်သံနီၤ ဘၣ်ဒီးကါဖျၢၣ်အဘၣ်မုာ်နီၤ ဘၣ်မုာ် ညၣ်ဖိအုၣ်သံလဲၤလဲၤ ကဘၣ်ဖီၣ်ကယီကယီ အိၣ်ဒီးညၣ်ကိၢ်ကျါန့ၣ် ညါလံဘိ ညၣ်ကိၢ် ညၣ်အုၣ်သံ ညၣ်အုၣ်သံနၢၤမးဒီး တၢ်ဖျၢၣ် စိကၠီ ညၣ်အုၣ်ဒိၣ်ကလါန့ၣ် ခီၣ်ဒုး ကဟဲထီၣ်မၤတၢ်လၢခီၣ်ဘ့ၣ်ပူၤယဲလီၤ ခီၣ်ဒုး မ့ၢ်ဒီး ဒီပုၢ်ဝဲၢ် အီ တံၤတုၤဘီခံဘိ, ခံဘိဒီးလံကါဒီးလီၤခုဘၣ်, မ့ၢ်ဒီး ဝံၣ်မးလီၤတံၢ်ကျါလီၤ, အမ့ၢ်အဂီၢ်ဆံးအဂီၢ်မ့ၢ်ဒိၣ်ဒိၣ်နီၤ အယၤကဲနီၤ, ညါညါဖိဘိခံဘိဒီပုၢ်ဝဲၢ် လီၤတံၢ်ကျါလီၤ, ညါဖိဒီးတံၤတုၤဘီခံဘိ, မ့ၢ် ကဲ ဒီပုၢ်ဝဲၢ် ပကါအိၣ်ထီၣ်တဖျၢၣ်လီၤနီၤ, မ့ၢ် ကဲ ဒီပုၢ်ဝဲၢ် အိၣ်ထီၣ်က့ၤတခိၣ်လီၤနီၤဝဲ, ဒီးက့ၤတခိၣ်လီၤ ပကွၢ်ဘၣ်တကိးဘၣ်, ထံတဟဲဝါလီၤပူၤ, ထံဝါလီၤမး, မ့ၢ်ဘၣ်ဒီးတံၤတုၤဘီတဘိဒီးလံနၤ, မ့ၢ်ဧါခုဘၣ်, လီၤတံၢ်ကျါ, မ့ၢ်ကီၢ်မူကီၢ်ဂီၤန့ၣ် ဘၣ်မး, ဘၣ်, လီၤတံၢ်လီၤတံၢ် ဒီပုၢ်ဝဲၢ် ခုပာ်တဲဘၣ်နီၤ, ဘၣ်ဘၣ်, ခုပာ်အၢ ခုလီၤပျီဒုးတံၤတုၤဘီစံၣ်နီၤ, စံၣ်ဒုးနုာ်ဘၣ်နီၤ, ဆိ ဆိ, ဝါ, ညါဖိပြံနီၤ တထံၣ်တံၤတုၤဘီစံၣ်လီၤဒံးဒီးခုဘၣ်, မ့ၢ်, တထံၣ်ဒီး, လီၤစံၣ်လီၤလံ စံၣ်လီၤလံ, ဂီၢ်ဒိၣ်စဲး, ဝါ လီၤတံၢ်ကျါအီၣ်ဘၣ်ဒီးလံ, တၢ်တဖျၢၣ်ဒုးဘၣ်ကွၢ်ဂ့ၤ, မ့ၢ်ဧါ, မုၢ်လီၤဒဲးခုဘၣ်, ဘၣ်မုၢ်ဝါထီၣ်လီၤနီၤ ကဲစုဒုဒံးလီၤ, ဒီပုၢ်ဝဲၢ်နကွၢ်နီၤ, အီၣ်ဘၣ်ညါဖိတအီၣ်ဖိ, တၢ်သ့ၣ်ညါနီၤ, တံၤတုၤဘီသၢဘိနီၤ ဒီပုၢ်ဝဲၢ်, အီၣ်ဘၣ်ဒီးတံၤတုၤဘီကၢ်လီၤလံ အလီၢ်ခံတၢဘိတခီဒိၣ်ခုဘၣ်, မ့ၢ် အလီၢ်ခံတၢဘိအလီၤဂာ်ဒ်သိး, အညၣ်ဝါတစဲးမး, အညၣ်ဝါဟီအိၣ်ဒီးဃံၣ်အီၤယၤတဘၣ်, နီၢ်တဲဒုးကၢ်သးခုဘၣ်, ဒီပုၢ်ဝဲၢ်ဧၢ, နညါဒုးန့ၢ်အီၣ်ညၣ်ဖိတအီၣ်ဖိနီၤ, ကွၢ်ဂ့ၤက့ၤမးဒီးတံၤတုၤဘီသၢဘိ ညၣ်လံၣ်, ညၣ်ကိၣ်, ညၣ်ဖိပြံဖိပြီ ညၣ်ဘၢပျိ, လီၤတံၢ်ကျါ, ဒီပုၢ်ဝဲၢ်ကဒီးလီၤဆိကဒီးတံၢ်လီၤ, မ့ၢ်, ကဲ ဒီပုၢ်ဝဲၢ်နီၤ အဝဲဒုးပဒိးဘၣ်ထီၣ်ကါဝံၤလံဒီးဝဲနီၤ ညၣ်ဒုးပန့ၢ်ထီၣ်တၢ်ပှဲၤအံၤလီၤနီၤ, တံၤဆါလီၤယၤသုမး, န့ၣ်အီၤတံၤတုၤဘီသၢဘိ ဒီးညၣ်လံၣ်ညၣ်ဖျိညၣ်ကိၣ်ဖိ, လီၤတံၢ်ကျါလံ, ညၣ်ဖိပြံဘိခံဘိလီၤတံၢ်ကျါ, ကဲ ဒီပုၢ်ဝဲၢ် ပကဒဲးအီၣ်ဘၣ်တကိးလၢတၢ်ဒိးနီၤ သီခါဒိး, ဒီးကယီလၢ်နီၤ, အကဲမူခိၣ်မ့ၢ်ယိၤဟီၣ်ဒီး ပကလဲၤဃုအီၣ်ဘၣ်တကိးတၢ်ပျၢ်ဒီးဒီပုၢ်, ကလဲၤဃုအီၣ်ဒုးလဲၤဒုးလဲၤခိးကွၢ်ဘၣ်ကိးကွၢ်, မူခိၣ်မ့ၢ်ယိၤဟီၣ်ဘၣ်ဒုး ပကက့ၤတ့အီၣ်လီၤကၠိကၢ်လီၤနီၤ သုမးနီၤ, တၢ်မူခိၣ်မ့ၢ်ယိၤ, မူခိၣ်မ့ၢ်ယိၤဘၣ်ဟီဒုးဘၣ်ဒီး လဲၤက့ၤဘၣ်ဒီး ဝဲတၢ်ချံၣ်ဒိၣ်မး, အဝဲဒုးမူခိၣ်မ့ၢ်ယိၤဟီၣ်ဒီး ပကလဲၤဃုအီၣ်ဘၣ်တကိးဒီးပျၢ်ဒီး, ကလဲၤကၢ်လီၤ ပကဒဲးအီၣ်ဆိဘၣ်တကိးတၢ်ဒိးနီၤ, မူခိၣ်မ့ၢ်ယိၤဟီၣ်ဘၣ်ဟီဒုး ပကတ့အီၣ်တၢ်လီၤနီၤ သုမးနီၤ, အီၣ်နၤကၠိနီၤ, အီၣ်နၤကၠိလီၤဝဲန့ၣ်, အီၣ်နၤကၠိ အီၣ်နၤကျါတဘျီဂီၢ်နီၤ ဒီပုၢ်ဝဲၢ်နီၤ, သုမးဒီးကဝံၤကလီၤနီၤ, တံၢ်ကျါလီၤသုမး, တံၢ်ကျါ, ကဒဲးအီၣ်သီခါဒိးနီၤ ဒီပုၢ်ဝဲၢ်, သီခါဒိးနာ်က့သ့ၣ် ဘၣ်ဒဲးအီၣ်ဆိဝဲကဘၣ် ခဲကီးနီၢ်ခုဖုဟဲခးကသံၣ်ဒီးလီၤ, ခးကသံၣ်န့ၣ် တမ့ၢ်ခးတၢ်လၢၤဘၣ်မး တၢ်မ့ၢ်တၢ်နၢဘၣ်ဝဲဒၣ်လီၤ, နၢဘၣ်ဝဲဒၣ်, တၢ်ဒ်သိးမ့ၢ်နၢဘၣ်ကသံၣ်လီၤမၤတ့ၢ်ဘၣ် ပတၢ်ခး, အီၣ်ဘူၣ်လၢကဘၣ်, နၢဘၣ်ကသံၣ်မ့ၢ်, သံၣ်မ့ၢ်နၢဘၣ်ယၤမ့ၢ်တၢ်ဂ့ၤ မ့ၢ်ဧါ, ခါဒီးဒုးဘီၣ်ဖုလၢလီၤဒီပုၢ်ဝဲၢ်, ခါဒီးဘီၣ်ဘီၣ်လီၤဒီး, မ့ၢ်အိၣ်တအါဒ်သိးလၢပလဲၤဒဲးအီၣ်တလိၣ်န့ၣ်ဘၣ်နီၤ, မ့ၢ်လံ, မ့ၢ်တၢ်တလိၣ်န့ၣ်ဒုးနၢနၢနီၤ, ဘၣ်ကံၣ်အီၤ ကဘၣ်မ့ၢ်ကံၣ်အီၤဘျီ ယဆိကမိၣ်အဆဲးဖးထီၣ်လီၤမး, မ့ၢ်ဒီး, မ့ၢ်ဒ်ကံၣ်ဒ်ဒီးလီၤဘၣ်, မ့ၢ်, နတကံၣ်ဘၣ်လီၤဝဲကၠီၣ်ကတၢၢ်မး, မ့ၢ်ဒီးကဘၣ်, ကွၢ်ဒီပုၢ်ဝဲၢ်, ဘီၣ်ဘီၣ်လီၤ, ဟဲဃီၤလၢသ့ၣ်ဖံကျါဒီး ဃုကွၢ်တပှၢ်က့ၤ, ဃုဆိခွံဘၣ်, မ့ၢ်, ဃုစၢ်တပှၢ်က့ၤလီၤတဲ, မ့ၢ်ထံၣ်ဒီးဆိကမိၣ်ကထဲအီၤကွၢ်ဒီပုၢ်ဝဲၢ်, မုာ်မုာ်တခီဒီး, ဘၣ်ဒီးတဆိကမိၣ်န့ၣ်ဘၣ်ဒီး, တၢ်ဘၣ်နီၤ, နီၢ်ကမိၣ်နီၤ, ကလဲၤကလီၤဒီး ပကတဲအတၢ်ဒိးနီၤ, အဝဲဒၣ်မူခိၣ်မ့ၢ်တယီၤထီၣ်ဘၣ် ပကတဲအီၣ်လၢကၠိကၢ်လီၤဒီပုၢ်ဝဲၢ်, ပကတဲအီၣ်ဘၣ်တကိးနါကၠိနါကၠိဘျီဘၣ်နီၤ, မူခိၣ်မ့ၢ်ယီၤထီၣ်ဒီး အခံဒီးဘၣ်နါကၠိဘၣ်, မူခိၣ်မ့ၢ်ယီၤထီၣ်ဒီး ပကလဲၤဃုဘၣ်တကိးဒီးဖျါဒီး, မ့ၢ်မ့ၢ်နီၢ်ကမိၣ်နီၤ, ပယီၤလၢဒီးဒိၣ်ဝဲဒၣ်ဝဲ ပှၤဆိကမိၣ်သးမ့ၢ်မ့ၢ်ကီးလၢညၣ်လူၢ်နီၢ်ဒိၣ်ဘိဘိယဲဒီး ဆိကမိၣ်သးဟဲဘၣ်လၢကီးယဲ, အဝဲဘၣ်ညၣ်လူၢ်နီၢ်ဒိၣ်ဘိဘိ, ဘၣ်, ဘၣ်ဒီးအအိၣ်လၢၤဘၣ်, ဆိကမိၣ်န့ၣ် ညၣ်လူၢ်နီၢ်ဒိၣ်ကျါန့ၣ် မဟါကီးဖဲအဘၣ်ဘိန့ၣ် အိၣ်ထီၣ်ဆူၣ်ဃ့လဲၣ်ဘၣ်ဒီး, အကဲဒ်သိးလၢတၢ်ကၠိလီၤသီန့ၣ် အဟဲထီၣ်ဒံး, အဟဲထီၣ်လီၤတၢ်န့ၣ်အိၣ်ထီၣ်, ဘၣ်ဒီး, ပှၤကျါန့ၣ် ဟဲထီၣ်ဒံးဝံၤလီၤက့ၤလီၤ, ပှၤသီခါဒီးဘီၣ်ဘီၣ်လီၤ ဒီပုၢ်ဒီဝဲၢ်, ဘီၣ်ပလဲၣ်လီၤ, နမ့ၢ်ဘၣ်န့ၣ် ဘၣ်ဒီးအကစၢ်ထီၣ်လၢကစၢ်ကျီနီၤ, အအိၣ်ဖဲတခိၣ်, ဘၣ်ဒီး တၢ်ဒုးတၢ်နံၤညါဒုး ပှၤဒီပုၢ်ဝဲၢ်ဟဲလိၣ်ဘၣ်ခဲကျိညါ, ဆိကမိၣ်သးဒ် ဟဲကွၢ်ကါလၢ ဘၣ်မဲာ်မဲာ်က့လဲၣ်, တဘၣ်လဲၣ်, ဘၣ်ခံဖျၢၣ်, ဘၣ်ကွၢ်ဂ့ၤန့ၣ်ခံဖျၢၣ်ဒီပုၢ်ဝဲၢ်, လီၤတံၢ်ကျါလဲၣ် အီၣ်ဘၣ်တံၢ်သုဘီကၣ်, မ့ၢ်, အဂီၢ်မ့ၢ်ဒိၣ်နဖီဟဲအီၣ်ကနၤ, မ့ၢ်, မ့ၢ်, ဝံၣ်ဝံၣ်လီၤ. မ့ၢ်, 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 ကတိၤသးလၢဟံၣ်ထံဒီး, မ့ၢ်, မ့ၢ်, ကဲ ဒီပုၢ်ဝဲၢ်နီၤ ခါဒုးကဟဲက့ၤတုၤလၢဟံၣ်လံနီၤ, ဝဲဒုးကလဲၤဝဲဆ့ဝဲဆ့ကၤလံပှၤတၢ်ချံၣ်ဒီပုၢ်ဝဲၢ်, ဟဲက့ၤဒီးစကဲးတၢ်ချံၣ်မူခိၣ်ကၠူဘျီခါခါဒုးတၢ်ယီၤထီၣ်လံနီၤ, တၢ်ယီၤထီၣ်လံ ပကတ့အီၣ်တကိးတၢ်လီၤဒီပုၢ်ဝဲၢ်, ဆိကမိၣ်ဒုးခိၣ်တိပကလဲၤဃုတၢ်တပျၢ်ဒံး ဘၣ်သ့ၣ်သ့ၣ်, ကွၢ်ဘၣ်ဒီးတပ့ၢ်ဘၣ်နီၤ တၢ်ချံၣ်နီၤ တၢ်နံၤညါဒီပုၢ်ဝဲၢ်နီၤ, တၢ်ချံၣ်ကဒုးပကတ့အီၣ်တၢ်လီၤခိၣ်မိၢ်နီၤ, ကဲလဲၣ်နီၤ, ကဲလဲၣ်ဂ့ၤဘၣ်, အီၣ်နၤကၠိဒီး ပပှ့ၤအီၣ်ဒီးညၣ်ဒၢခံဖျၢၣ်နီၤ ဒီပုၢ်ဝဲၢ်တနံၤညါ, ဝဲညါလံညိ ဝဲညါလံညိ ပတူတူဘီတ့ၢ်လၢကျဲတဘိဘၣ်ဒီးပဟဲက့ၤ, ဒီပုၢ်ဝဲၢ် တီၢ်သံဘၣ်ဘၣ်, တီၢ်သံဝံၤ, ကပာ်လီၤတၢ်ဒီးလၢအခိၣ်ဒီး ကံအီသ့နီၤ, ဘၣ်ဒီးအဘျုးလီၤဝံၤ တၢ်လီၤတဲာ်လၢကျဲတတီၤဘၣ်ဒီး, လီၤတဲာ်တဘိဒီး ပှၤတၢ်ခံဘိနီၤ, ကဲလံနီၤ, ကဲလံကဘၣ်, ညါလံဝဲဘိဒီးညိလီၤဒီး ဟ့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  တဲန့ၢ်အီၤနီၤ, လီၤမၢ်ဒီး, ပှၤတၢ်နံၤညါဒ်ပန့ၢ်အီၣ်တၢ်ဖိတၢ်လံၤတအါဘၣ်နီၤ, မ့ၢ်, အီၣ်နၤကၠိဒီးဝဲ အီၣ်နၤကၠိသ့တဝီဒီးဝဲ, နီၢ်ကဘီနီၤ, မ့ၢ်သ့ဃုဘၣ်, အီၣ်နၤကၠိအီၣ်နၤကၠိနီၤဒီးဝဲဒီး, အံၤပဟဲက့ၤဒဲးအီၣ်ဒီးသီခါဒီးနီၤဒီးဝဲ, သီခါဒီးဒီးကယီလၢ်, သီခါဒီးဘိဘိဒီးဝဲ, သီခါဒီးဒီးကယီလၢ်, ကယီလၢ်ဘ့ၣ်ခံဘ့ၣ်, ကယီလၢ်, သုအီၣ်ဒီးပညၣ်, ဖိပျံၤလၢကဲယၤ, ကဲဃုဘၣ်, တူတူဘီဖိခံဘိကါကန့ၣ်ကဲယၤ, ကဲ, လီၤတံၢ်ကျါလံ, မ့ၢ်, ဘျီပကမၤအီၣ်ဒီးညၣ်ဒၢးတိၢ်ယၤန့ၣ်နီၤ, ကဲနီၤ, ကဲ ကဲ ပတတဲလၢၤဘၣ် ပကသ့ဝဲဆှံဆိပညၣ်ဖိ, ပသ့ဃုလီၤဒီးပတ့အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒီးပသ့ဃုဝဲဆှံပညၣ်ဖိလံနီၤ, ဒီးတူတူဘီခံဘိနီၤ, အဝဲဒီးညၣ်ဖိလီၤဒီးပကခၢၣ်သွံအီၣ်ဒီးမိၢ်ဂံၢ်သၣ်သံသိနီၤ, ကမၤမိၢ်ဂံၢ်သၣ်သံသိလၢလၢကၠီလီၤဝဲ, နနၢလီၤနီၤ, ကမၤနီၤ, ညၣ်ဖိသ့ၣ်ဘၣ်တအီၣ်ဖိနီၤ, ဘၣ်တအီၣ်ဖိ, ဒီးတူတူဘီခံဘိန့ၣ်ဒီးပကကါအီၣ်ကန့ၣ်နီၤ, လီၤဒီး, အလၢညၣ်ဘၣ်ပျိ, ခၢၣ်သွံအီၣ်နီၤဒီးဝဲနီၤ, ဘျီပကမၤအီၣ်ဒီးညၣ်ဒၢးတိၢ်ကနီၤ, ကဲနီၤ ကမၤနီၤ, ကဲ တံၢ်ကျါလီၤယၤနီၤ, တံၢ်ကျါ, တဲဘၣ်ပကဆှၢလီၤပမိၢ်ဂံၢ်သံသိဒီး မိၢ်ဂံၢ်သံသိဒီး ကဲတၢ်ခၢၣ်သွံကဲမိၢ်ဂံၢ်သိကိးမံၤဒဲးနီၤ, နနၢလီၤနီၤ, မၤအီၣ်လၢနနၢလီၤဒီးဝဲတနံၤညါ, ဝံၤဝံၤလီၤယၤ ခမူ, ဝံၤဝံၤနီၤ, အတၢ်နံၤညါဒီး, မူခိၣ်ဟဲကသါထီၣ်ကဒါဒီးဒ်ဒီးဝဲ, မ့ၢ်မုၢ်ဂီၤဒီးပပပ လဲၤဒီးမီတပူၤ လဲၤလၢကျဲန့ၣ် မူခိၣ်ကွဲလၢဖးဒိၣ်တၢ်န့ၣ်ဒီးဝဲ, လၢ်လီၤဝဲဒီး ဘၣ်တၢ်ချံလၢကၠီဒိၣ်ဒီးပိာ်ခွါ ဘၣ်တၢ်ချံန့ၣ်က့လါသးကသ့ၣ်ဒီးဝဲ, အဝဲ, အဝဲ တၢ်ပနီၣ်တဲတၢ်ကမၣ်, ပှၤလူၤယုၢ်မးဟးဒုးဘၣ်ဒီးဘျီတၢ်ပနီၣ်တၢ်လိၤဒီး သးလိၤအီၣ်လၢယုၢ်နီၤ ခမူနီၤ, မုၢ်နီၤဝဲန့ၣ်ဒုး, မုၢ်, ဘၣ်ဂီၢ်ဘၣ်ဒံးဘၣ်နီၤ, ဘၣ်ဂီၢ်တပလဲၤဃုဘၣ်တကိးလၢယုၢ်မုၢ်မးဒီးဝဲ, မုၢ်မး, စ့ခါထံၣ်န့ၣ်တဲနၤပှၤယုၢ်ကသွံန့ၣ်, နဆဲးတိၢ်မုၢ်တပှၢ်ဒီးဝဲ, အကသွံအိၣ်အါမးခါန့ၣ်, တၢ်မ့ၢ်တၢ်ခီၣ်ထံးဒ်သိးပှၢ်ပူၤကျါဒ်တၢ်ခဲထီၣ်လံ, ခဲထီၣ်နာ်က့သ့ၣ်န့ၣ်, ဝဲန့ၣ် ဆွံဟးနၢဘၣ်, အဝဲမ့ၢ်မူခိၣ်မ့ၢ်ကၠိအါဘၣ်န့ၣ်, ပှၤတၢ်ပိာ်ဒံးကဒါသ့ၣ်ခိၣ်ဆၢပူၤနီၤ, သ့ၣ်ခိၣ်ဆၢပူၤန့ၣ်အိၣ်ဒၣ်ညီတနီၤ, မိၢ်ဂံၢ်သၣ်န့ၣ်ကဘျဲးဝဲ, ကဆူလီၤမိၢ်ဂံၢ်သၣ်ဘျဲးဒိၣ်ဒိၣ်ဆံးဆံးကဲလီၤဒီး ခမူနီၤ, ကဲခုဘၣ် ဒီပုၢ်ဝဲၢ် ပမိၢ်ဂံၢ်သံသိတဘျဲးလံနီၤ ဘၣ်ညါဒီး, ဘၣ်လံနီၤ ခမူနီၤ, ပမၤလီၤဃုတပသၢဝါတိၢ်ခံတိၢ်နီၤ ခမူနီၤ, တံၢ်ကျါလဲၣ်နီၤ, တံၢ်ကျါ တံၢ်အီၤဒီး, ညါဒီးတိၢ်ဒီးဝဲ, ဒီးသီခါဒီးခၢၣ်သွံန့ၣ်, တနံၤညါညီညီဖိနီၤဒီးဝဲ, ခမူနီၤ, ညီညီဝံၤဝံၤလဲၣ်နီၤ, မ့ၢ်, တၢ်အီၣ်စှၤနီၤဒီးဝဲတနံၤညါဒီး, ဆိကမိၣ်သးလၢ, လဲၤဟးဒံးတဖဲဒီး ပှၤတၢ်ဂၢၢ်နၤဒီးဝဲ တၢ်ဂၢၢ်ကဘၣ်ဒီး တလိၤနၢ်ဘၣ်နၤ, ခမူနီၤ, မ့ၢ်, လီၤအီၣ်ဘၣ်တကိးမံၤက ပှၤအီၣ်နၢ်ကၠိနီၤ ခမူနီၤ, မ့ၢ်, နၢ်ကၠိသ့ဝံၤဝံၤလီၤနီၤ, မ့ၢ်, ကဲ ဒီပုၢ်ဝဲၢ် ပကမၤလီၤပညၣ်ဖိဟီ, ပကခၢၣ်သွံဃုကယီလၢ် ခမူ, မ့ၢ်, မၤကယီလၢ်ယၤ, ကွၢ်နၤန့ၣ်ကဘၣ်, ကယီလၢ်အီၣ်သံသိပှၤ, အီၣ်သံသိသ့ကဲ, ခၢၣ်သွံအီၣ်ထံညၣ်ဖိလၢမိၢ်ဂံၢ်သံသိကဲ, ဝံၤလဲၣ်, ဝံၤလီၤတံၢ်လီၤယၤ, လီၤတံၢ်ကျါလဲၣ်, ဒီပုၢ်ဝဲၢ်နီၤ တနံၤညါ ပကခၢၣ်သွံထံညၣ်ဖိဒီး, ခၢၣ်သွံအီၣ်ဒီးတံၤတုၤန့ၣ်, ခၢၣ်သွံအီၣ်တံၤတုၤဘၣ်, တံၤတုၤခးဘၣ်ကၢ်ခၢၣ်သွံ, ခၢၣ်သွံအီၣ်လိၤနၢ်ယၤ, အဘျုးဘျံးဟးဟဲကဲ ဒ်က ကနၣ်တလိၤဒိၣ်ဒိၣ်ဘၣ်ဘၣ်ဒီး မ့မ့ၢ်လၢချီဆံၣ်အီၤတကိညါကဲး. ဒ်န့ၣ် မၤနခၢၣ်သုဒံးတၢ်, ညါဘၣ်ဘျုးဘျ့ဒံး တုၤတုၤဘျ့ဒီးဒုး, နၢ်လၢၤဘၣ်ဒီပုၢ်ဝဲၢ်နီၤ, ပညၣ်ဖိပှဲၤပှဲၤလီၤနီၤ, စဲးဖိဒီးဝဲ, စဲးဖိနီၤ, မ့ၢ်, ပကမၤလီၤပသၢဂီၤဖျၢၣ်နီၤ ခီမနီၤ, မ့ၢ်, တ့ကျးဘၣ်ခီမီ, လီၤတ့ကျးဘၣ်, ဒီပုၢ်ဝဲၢ် မၤလီၤပသၢဂီၤစဲးဖိနီၤ, မၤပသၢဂီၤပသၢဝါဘျီဒုဒီး, မိၢ်ဂံၢ်သၣ်ကဲလီၤနီၤ, ဂံၢ်သၣ်ဖိဆၢကဲလီၤနီၤ ခီမနီၤ, ကဲခံဘၣ်, ခၢၣ်သွံၣ်ထီၣ်ကဲလီၤဒီပုၢ်ဝဲၢ်, တ့လံဒီပုၢ်ဝဲၢ်, တနံၤကဲလီၤ, တနံၤညါပတမၤကယီလၢ်ဘၣ်နီၤ, မ့ၢ် ပကယီလၢ်ပၢ်ဖဲကမၤသးဒ်လဲၣ်နီၤ ခီမနီၤ, ဝံၤ တမံၤဒီး, မ့ၢ်, အဝဲမ့မ့ၢ်လၢကယီလၢ်မ့ၢ်ပၢ်နၤနၢမူမးဒီပုၢ်ဝဲၢ်, မ့ၢ်, တနံၤညါပကမၤနၢမူလၢမိၢ်ဂံၢ်သံသိလီၤ, မ့ၢ်, မိၢ်ဂံၢ်သံသိအါမး မ့ၢ်သးညါဖိပှဲၤသီလီၤ, ပှဲၤသီလီၤ ဒီပုၢ်ဝဲၢ် တနံၤညါပှဲၤသီလီၤ, ပှဲၤသီလီၤဝဲနီၤ ခီမနီၤ, မ့ၢ်, တ့ကျးလဲၣ်နီၤ, မ့ၢ်လီၤတ့ကျး, ဖဲလီၤသးတဖၣ်ဆၢလီၤနီၤ ဒီပုၢ်ဝဲၢ်, ညီညီဖိလီၤနီၤ ဒီပုၢ်ဝဲၢ်နီၤ, ညီညီဖိဝံဝံဖိလီၤနီၤ ခီမနီၤ, မ့ၢ်, မ့ၢ်, မ့ၢ်အံသးကဲးနီၤ ခီမနီၤ, မ့ၢ်, ဘၣ်ခီမ, ကဲးနီၤ, မ့ၢ်ကန့ၣ်, မ့ၢ်, မၤတသိလီၤနီၤ ခီမနီၤ, မ့ၢ် ဒီပုၢ်ဝဲၢ် ဝံဝံလီၤဝဲဒၣ်, ဘၣ်ခီမ, ဘၣ်, ဘၣ်နီၤ, မ့ၢ်, မ့ၢ်လၢကယီကဲးဒီးခီမ, မ့ၢ်ယၤခီဘၣ်, ပဒိးလီၤနီၤ ခီမနီၤ, မ့ၢ်, ဒီပုၢ်ဝဲၢ် ညၣ်ဖိပှဲၤသွံၣ်နီၤ ဝဲ, မိၢ်ဂံၢ်သၣ်နၢနၢလီၤ, ဘူးကဲမိၢ်ဂံၢ်တိၢ်, နီၤ ခီမနီၤ, မ့ၢ်, မၤတၢ်တ့တၢ်ကဲးလီၤဒီပုၢ်ဝဲၢ်, လီၤကဲဆီမးတဲဝဲဒၣ်ဝံၤလီၤဒီပုၢ်ဝဲၢ်, ဝံၤလီၤတ့တဲဝဲဒၣ် ဒီပုၢ်ဝဲၢ် ပညၣ်ဖိခၢၣ်သွံၣ်, ဘၣ်ကန့ၣ်ခီမနီၤ, ဘၣ်ဒံးခီဘၣ်, ဝံၤဝံၤလီၤ ဒီပုၢ်ဝဲၢ် အဘၣ်တကိး, မၤတထံၣ်ပျၢ်ဃီကိးခီမ, မၤနၢမူအီၣ်စဲးလံကဲ, မၤနၢမူအီၣ်ဆိးကၠၢ်နီၤ, မ့ၢ်, ဒီပုၢ်ဝဲၢ် ပကမၤနၢမူအီၣ်ဆိးစဲးဖိဝံၤ မ့ၢ်ပကဘှီထံနီၤ, ဆၢကတီၢ်ခါဒ်ပကဃါဒီးပတူတူဘီဒံးနီၤခီမနီၤ, ဃါဒီးပတူတူဘီဒီးရိဒံးစဲးနီၤခီမနီၤ, မ့ၢ်, ဃါလီၤတူတူဘီလီၤ ဒီပုၢ်ဝဲၢ် ရိဒံးစဲးကယီစဲးနီၤခီမနီၤ, မ့ၢ်, ခံဘိ, ခံဘိဖိတဲနီၤ သၢဘိနီၤ ခီမမၤလီၤမၤဘိ, အလီၤတဲလၢကျဲ, သ့ၣ်ညါတထံၣ်ဒီး တဲလၢကျဲ လီၤတဲလၢခိးဘ့ၣ်ပူၤဘၣ်, ယတဘၣ်, ယတဘၣ်နီၤ, ပကဃါဒီးပတူတူဘီ မ့ၢ်ဒီးတဲဝဲမ့ၢ်ကီးနီၤခီမနီၤ, ဘၣ်ဒီးတဲဂ့ၤဘၣ်, မ့ၢ်ဒီးတဲဘၣ်သ့ၣ်ကဲ, ဘၣ်မ့ၢ်ကကဲနီၤ, တၢ်ခါဘီ, တၢ်ခံးအုးကဲမနီၤ, ဝံၤမနီၤ, ဝံၤဝံၤလီၤ, တဘီကၢ်နီၤ, တဘီကၢ်ဒီးအဝဲဒၣ်, ညၣ်ဖိခၢၣ်သွံၣ်, သီခါတီးဒီး, ညၣ်ဒီးတိၢ်ဒီးလီၤတ့ကျးလဲၣ်ခီမနီၤ, လီၤတ့ကျးခုပၢ် ကဲ ဒီပုၢ်ဝဲၢ် ပကကါထီၣ်ဆိဒ်နီၤ, ဒီးပကသါထီၣ်ဖဲကီးကဘီကဘီနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ကလါဟီဘၣ်ကီးလံနီၤခီမနီၤ, အဝဲဒ်ပကဘှီတထံလီၤနီၤ ဒီပုၢ်ဝဲၢ်နီၤ, ပှၤလီၤတ့ကျးလီၤ ဒီပုၢ်ဝဲၢ် ညၣ်ကျးဘျဲးတညီယဲၢ်ဘၣ် ညၣ်ဘၢဘျိကျး, ညၣ်ကိၢ်ဖျိကျးနီၤခီမနီၤ, ထံဆးလီၤယါခီမနီၤ, ဘှီထံကဲးနီၤခီမနီၤ, ဟဲဒီးဒီပုၢ်ဝဲၢ် ပကမၤတကယီလၢ်နီၤ, ဆိကမိၣ်ဖိတိၢ်တမၤကယီလၢ်ဘၣ် ဘၣ်ဒီးဘၣ်ဘၣ်မၤနၤပှၤ ဘၣ်ဒီးကနၢမူဒိၣ်တကဲးနၤဧၢ, နီၤခီမနီၤ ညၣ်ဖိစး, ညၣ်ဖိစး ဒီပုၢ်ဝဲၢ် ညၣ်ဖိစး, ညၣ်ဖိစးလီၤတၢ်နံၤညါနီၤခီမနီၤ, မၤတ့ကျးလံနီၤ, မၤတ့ကျး, လဲၤကွၢ်အီၣ်ဘၣ်ဒီးဝဲ, လဲၤကွၢ်ခိးဘ့ၣ်ပူၤထံတအိၣ်ဒီးအါဒီးခီညါ, မူခိၣ်ဒီးတူၢ်ဖးဒိၣ်ဘၣ်သ့ဒီး, မ့ၢ်ဒီးထံအဝဲဒၣ် ဒီပုၢ်ဝဲၢ်စံးလၢတၢ်ဖီခိၣ်ဖဲအဝဲ, အပျၢ်လီၤလၢတၢ်ဃဲၤ, ခါသ့ၣ်ထံ, ခါသ့ၣ်အထံဘၣ်ဒီးကပၢၢ်တၢ်မးဒီပုၢ်ဝဲၢ်, ပကပၢၢ်တၢ်ဒ်ဘၣ်ဘၣ်ခါသ့ၣ်ဝဲဝဲယၤနီၤ, ဒီပုၢ်ဝဲၢ် ဝံၤဝံၤကဲလီၤ, က့ကျါလီၤနီၤခီမနီၤ, ပကဘှီထံကဲးနီၤခီမနီၤ, မၤကယီလၢ်ဖဲန့ၣ်ကဲကန့ၣ်ခီမနီၤ, ကဲယၤ မ့ၢ်ဘၣ်ကါ, ဘၣ်ခုဘၣ်, နီၤ, မၤထံအဝံၤယဘၣ်နီၤ, မၤထံစးန့ၣ်ဝံၤဒိၣ်ကဲးနီၤဒီပုၢ်ဝဲၢ်နီၤ, မၤထံဘၣ်အဝဲကနၢဃိမး, တမၤနၢဃိဘၣ်တၢ်ကီညါနီၤခီမနီၤ, မၤတ့ကျးလီၤယၤခီမ, တ့ကျး, ဒီပုၢ်ဝဲၢ်, ဝံၤလံဒီပုၢ်ဝဲၢ်, ကဲပကခွဲးသွံၣ်ဒီးပျၢ်ဖိနီၤခီမနီၤ, ဘျီပခွဲးသွံၣ်ဒီးပျၢ်ဖိလီၤပကၠီလီၤလီၤ ဒီပုၢ်ဝဲၢ်ကဘျၢခီလီၤဒီး ပကသ့ဟီက့ၤပညၣ်ဒၢးတိၢ်ဟီနီၤခီမနီၤ, ဘျီခွဲးသွံၣ်အသီခါဒီးကါမံၤထီၣ် တူတူဘီခဲကိးနီၤ, ကီးနီၤကၠိဖိနီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပညၣ်ဘၢဖျိဒီး မံၤလံနီၤခီမနီၤ, ပဖၢလီၤဒီးကယီလၢ်ဒီးမံၤလံဒီပုၢ်ဝဲၢ် ပှၤလဲၤလီၤအီၣ်လီၤအီလီၤဒီပုၢ်ဝဲၢ်, လီၤတ့ကျးလီၤယၤခုခီမ, ကဲ ပတသ့ဘၣ်ဘျၢခီလီၤလီၤနီၤခီမနီၤ, ဒီပုၢ်ဝဲၢ်, ဘၣ်တၢ်အီၣ်ဖိနီၤ, တၢ်လီၢ်ခီဖိဖိတဲနဲလီၤဒီပုၢ်ဝဲၢ်, မ့ၢ်လၢမဟါနံၤဒီးဖးန့ၣ်နီၤ, ဖးန့ၣ်, အဝံၤဝံၤက့လီၤ, တဖးန့ၢ်ဘၣ်သ့ၣ်ကပၤဝံၤဝံၤက့လီၤ, ညၣ်ဖိတအါဘၣ်မးဒီပုၢ်ဝဲၢ်, တၢ်မ့ၢ်တၢ်နၢမူနၢဆှၢလီၤ, နၢမူမးဒီပုၢ်ဝဲၢ်, ဝံၤလီၤတ့ကျးညါလီၤ တနံၤညါပကမၤလၢညၣ်ခိးဘ့ၣ်ပူၤနီၤဒီပုၢ်ဝဲၢ်, မၤပယၤလၢညၣ်သူမှဲနီၤ, ညၣ်သူမှဲမဟါဒီးပှၤလဲၤဒိးတၢ်တဘၣ်ညါတီၤယဲလီၤဒီပုၢ်ဝဲၢ်, လီၤတ့ကျးလီၤနီၤ, လီၤတ့ကျး, ဘၣ်တီၤဂ့ၤ လဲၤမုၢ်ဂီၤဒီးနီၢ်ခုမိၢ်ဒီးဟးလၢသ့ၣ်ဖံကျါဒီး အဃိကွၢ်ကုထိၣ်ဖှံလဲၤကွဲဒီပုၢ်ဝဲၢ်, တတိၢ်ဘၣ်နၤဒီပုၢ်ဝဲၢ်, အထီၣ်ဘၣ်, ပှၤ, ခုမိၢ်ခုပၢ်ဘၣ်ဒီး 3 နံၣ်န့ၣ် ကနၢကုတဘ့ၣ်နီၤဘၣ်ဒီး, နီၢ်ကၠီဒံမးတဲဝဲဒၣ်, ကမၤဟးအမိၢ်ထဲအါဒၣ်ဟံၣ်ခီၣ်ထံးန့ၣ် န့ၢ်ဝဲ တကပၤမုာ်မုာ်ဒီး, မ့ၢ်ဧါ, အဟဲဟ့ၣ်အီၣ်ဒီးနီၢ်ဝဲကိးဒီးအီၣ်ယဲ, ဟ့ၣ်အီၣ်ယၤဘၣ်လဲၣ်, ဒီပုၢ်ဝဲၢ် ပကမၤတၢ်ပညါဒီးတိၢ်လီၤနီၢ်ခုမိၢ်နီၤ, ပမၤတထံဒီးသိဒီးကျါပျၢ်ဃီဃီလီၤနီၢ်ခုမိၢ်နီၤ, မၤဃုာ်တထံတကဲးလီၤပှၢ်နၢဃိနီၤ, ယၤန့ၣ်နီၢ်ခုမိၢ်နီၤ, အဝံၤနီၢ်ခုမိၢ်နီၤ, ဒီပုၢ်ဝဲၢ် ပမၤဟးဆိလၢထံနီၤ မၤယၤန့ၣ်ဘၣ်ကနၢဃိတကဲးဖိမးနီၤ, ကဲ ဒီပုၢ်ဝဲၢ် ပကသွဲလၢပသဲသၣ်လီၤနီၤ, မၤညီညီလီၤနီၢ်ခုမိၢ်နီၤ, မၤလၢမူဂ့ၢ်ကမူၣ်လီၤယၤခုမိၢ်, မူဂ့ၢ်ကမူၣ်ကဲလံ ပှၤတဲနီၢ်ခုမိၢ်ဒိၣ်တၢ်ဂ့ၤဘၣ် နီၢ်ခုမိၢ်တအဲၣ်တက့ၢ်ဘၣ်နၤဧၢ, ဒိၣ်တၢ်ဂ့ၤဘၣ်နီၢ်ကီၢ်တၢ်လဲၣ်, ခုမိၢ်, မၤညၣ်ဖိ နၢၤထီၣ်ဃီမး, ပသဲသၣ်နၢၤထီၣ်နမနုၤမူဒၣ်လီၤ, ဘၣ်ဒီးလၢညၣ်ဖိခဲသွံလိာ်ဘၣ်ဒီး, တၢ်တၢ်လိၣ်တၢ်တပီၢ်ဖၢလီၤဒီးထံဒီးပသဲသၣ်လီၤဒီးကနၢမူတက့ၢ်ဝဲလဲၣ်နီၤ, မနၢမူတက့ၢ်ဘၣ်သ့ၣ်ညါဘၣ်ဒီပုၢ်ဝဲၢ်, နီၢ်ခုမိၢ်နီၤ ကမၤလၢမူဂ့ၢ်ကမူၣ်လီၤဒီပုၢ်ဝဲၢ် တၢ်နံၤညါဒီးမူဂ့ၢ်ကမူၣ်နၢၤနၢၤဒီး မၤညါဒီးခံဖျၢၣ်လၢလီၤယၤခုမိၢ်, ဒီးခံဖျၢၣ်ဒီး အီၣ်ဘျဲၣ်နီၤ ကယီကယီ, ဘျဲၣ်, ပှၤဝဲလီၤတ့ကျးလီၤ, ညါဒီးကျးလၢဂ့ၤကးလီၤ, အထံတကါကဲမး, အထံတကါ, ထံတကါဂ့ၤမး, မ့မ့ၢ်လၢဖဲအံၤတကၠီနီၤတၢ်လီၢ်န့ၣ် အဝဲ အထံတကါ, ထံစံ, ထံစံနီၤ, မ့ၢ်, ကီၢ်ဆံသၣ်စးဘၣ်ဒီးဒီး, မ့ၢ် ဝဲဒၣ်ဒ်ခဲကီးဒ်တၢ်ယီၤခါဒီး ပကသူၣ်အီၣ်ကီၢ်ဆံသၣ်ဒီးနၢၤဒဲးဒီပုၢ်ဝဲၢ်, မ့ၢ်အိၣ်မူဂ့ၤဒ်ဒ်နီၤ, မ့ၢ်, အိၣ်လီၤတ့ကျးလီၤ ယဲၢ်ကုာ်နီၤ, လွံၢ်ကုာ်ညါ, လွံၢ်ကုာ်ဝဲလဲၣ် တၢ်ခဲန့ၣ်အိၣ်သၢကုာ်လီၤ, ပတဲန့ၣ်နီၤ ယဲၢ်ကုာ်န့ၣ် တဲအါထီၣ်ဒံးဘျီဒံးတၢ် မၤတသိတစဲးနီၤ ခုမိၢ်နီၤ, မ့ၢ်, ညါဒၢးန့ၣ် အကဲသိပာ်လံမးဒီပုၢ်ဝဲၢ်, တၢ်လၢညါဒၢးန့ၣ် သိပာ်လံနီၤ ခုမိၢ်, အကဲညါသိမး, ပကမၤက့ၤသိတစဲးဖိကဲလီၤ ခုမိၢ်, ဘၣ်န့ၣ် ခုဘၣ်မီၢ်န့ၣ် ဘၣ်မၤသိတစဲးဖိလီၤ မၤသိအါန့ၣ် ကွၢ်, ကနီၣ်ဒိၣ်ဟီၣ်ဒီး ခုမိၢ်, ကနီၣ်ဒိၣ်ဟီၣ်ကွၢ်ဂ့ၤမး, ကွၢ်ဂ့ၤဒီးယဲဒၣ်, မ့ၢ်ဒီး, ကွၢ်ဂ့ၤမးမး, မ့ၢ်, လၢညါမးယနီၣ်ဒိၣ်အဲၣ်ဒီပုၢ်ဝဲၢ်, ယနီၣ်ဒိၣ်တပှၢ်တၢၢ်န့ၣ် လဲၤတၢ်လူၢ်ဖးဒိၣ်ယဟးမးတသ့ဘၣ်, ဟးဒၣ်ယၤနီၤ ခုမိၢ်နီၤ, နဟးတၢ်လူၢ်ဖးဒိၣ်နီၤ, မ့ၢ်, နဟးဃၢမးဒီပုၢ်ဝဲၢ်, ဟးတၢ်လူၢ်ဖးဒိၣ်တၢ်ယၤဝဲ, အမ့မ့ၢ်ဒ်မ့ၢ်ပှၤပိာ်မုၣ်မ့ၢ်တဲညါဒီးတိၢ်န့ၣ် ပှၤနီၣ်ပှၤဝံၣ်တဖိဝါဒီပုၢ်ဝဲၢ်, ဖီလီၤအံသၣ်တကၢၢ်, လီၤတ့ကျးလီၤ ပှၤနီၣ်အီၣ်, ဒိၣ်တၢ်ဂ့ၤဝါ, ဖီလီၤထီၣ်ကဲးကဲးနီၤ ခုမိၢ်နီၤ, မ့ၢ်, မုၢ်သၣ်ကမူၣ်ဖဲတၢ်လီၢ်ခံလီၤနီၤ, မ့ၢ်, ကဲဒီပုၢ်ဝဲၢ်, ဝံၤလီၤ မၤအံသၣ်ကဲးပံလီၤနီၤ ခုမိၢ်နီၤ, ကဲခုဘၣ်, မၤအံသၣ်အါတပ့ၢ်ဘၣ် ကဲညါဒၢးန့ၣ် အံသၣ်ပာ်လံ, မ့ၢ်, မၤတၢ်ညီညီလီၤဒီပုၢ်ဝဲၢ်တၢ်နံၤညါ, ညီညီလၢဝံၣ်ကတၢၢ်လီၤ, နီၢ်ခုမိၢ်နီၤ, မ့ၢ်, ခုမိၢ်ဒ်နီၢ်ဝံၣ်ကတၢၢ်လီၤကတဲ, အဝံၣ်ကိးမုၢ်နံၤလဲၣ်, တ့လီၤမ့ၢ်ယၤခုမိၢ်, လီၤတ့ကျး, ဖၢလီၤမူဂ့ၤသၣ်လီၤနီၤ ခုမိၢ်နီၤ, မ့ၢ်, လီၤကဟ့ၣ်ကလၤကၠီယၤခုမိၢ်, မ့ၢ် ဘၣ်ခုဘၣ်, မ့ၢ်, ဖဲမဟါအီၣ်တၢ်ဘၣ်မုၢ်ထီၣ်ဒီး, မ့ၢ်, ဖဲမဟါမူဂ့ၤသၣ်ခါန့ၣ်, ဟဲဒိၣ်ကလၢာ်ဒီးနီၤ, ဒီပုၢ်ဝဲၢ် ပကဟ့ၣ်ကလၤဆိအကၠိဖိနီၤ, လၢပကၠီလီၤဘျၢခီလီၤ ပကခၢၣ်သုဒီးပသီခါဒီးလၢပကကါလီၤပတုၤတဘီဃီနီၤ, မ့ၢ်, ခီနီၤကၠိဖိနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒီးပညါဒီးတိၢ်တမံၤန့ၣ်နီၤ ခုမိၢ်နီၤ, မ့ၢ်, လီၤတ့ကျးလၢယၤခုမိၢ်, လီၤတ့ကျး, ကၠိဖိနီၤ ဒီပုၢ်ဝဲၢ် ဃ့တုၤလၢအဝဲဒၣ် ပသဲသၣ်မံယဲဒီးနီၤ ခုမိၢ်နီၤ လီၤတ့ကျးလီၤနီၤ, မ့ၢ်, မူဂ့ၤသံသိဘၣ်ယၤဒီး အဝဲဖျါဘၣ်ဒီးနီၤ ပှဲၤနီၤ, မူဂ့ၤသံယၤဒီး, ဘၣ်လဲၣ်နီၤ ခုမိၢ်နီၤ, မ့ၢ်ဘၣ်လံကဘၣ်, ဝံၤလဲၣ်နီ ၤ, မ့ၢ်ဝံၤလံ, ဒီပုၢ်ဝဲၢ် ပကဘျၢခီလီၤနီၤ, ဘျီက့ၤသ့ဃၢပမိၢ်ခါခံကဲးဘျီခၢၣ်သုဒီးပသီခါဒီးဃီနီၤ ခုမိၢ်နီၤ, မ့ၢ်, လီၤတ့ကျးလီၤယၤခုမိၢ်, လီၤတ့ကျး, ဝံၤဝံၤလီၤယၤ, ဝံၤဝံၤလီၤ, ပှၤဒီပုၢ်ဝဲၢ် ဘျၢလီၤညါဒီး တိၢ်ထံအဃိန့ၣ် နီၢ်ဘၣ်လံမုၢ်ဂၤမုၢ်ဃီဒီး ပှၤဝဲန့ၣ် ယမ့ၢ်လဲၤလၢအဃုာ်န့ၣ် မၤကယၤညါဒီးတိၢ်ဆူၣ်မး, လီၤတ့ကျးလီၤနီၤ ခုမိၢ်နီၤ, မ့ၢ်, ကဲဒီပုၢ်ဝဲၢ် ဘျၢလီၤလဲၤဆိဒ်နီၤ ဒီးကသ့ဃၢပဆိကမိၣ်ခါကဲးနီၤ, မ့ၢ်, ဒီးခွဲးသုဘၣ်ကိးသီခါဒီးဃီနီၤ, မ့ၢ်, ကဲဒီပုၢ်ဝဲၢ်နီၤ ပဘျၢခီဝဲ ပဝဲတဝံၤန့ၣ် ကသ့ဃၢပမိၢ်ခါဖဲန့ၣ်နီၤ, မ့ၢ်, ပကခွဲးသုဒီးပသီခါဒီးဃီနီၤ ခုမိၢ်နီၤ, မ့ၢ်, ပှဲၤပှဲၤလီၤဒီပုၢ်ဝဲၢ်နီၤ တၢ်နံၤညါဒီး အါဘၣ်ဘၣ်န့ၢ်ဘၣ်နီၤ, မ့ၢ်, ဖးဒံးဖးကဲးကဲးကဲနီၤ ခုမိၢ်နီၤ, တ့ကျးလီၤယၤခုမိၢ်, တ့ကျး, မ့ၢ်ထံကဲးကါခုမိၢ်နီၤ မၤဘၣ်သ့ၣ်ဝံၤ, ဘၣ်မၤဝဲယၤခုမိၢ်ဘဲန့ၣ်ဧါ, တန့ၢ်ဘၣ်, ဘၣ်ဒံးကါန့ၣ်, မ့ၢ်, န့ၣ်ထံကဲးသိကဲးနီၤ, သိပာ်ဘၣ်သ့ၣ်ဝံၤ, ဘၣ်မၤကဲးကါန့ၣ်, မ့ၢ်ဘၣ်, မ့ၢ်, မ့ၢ်န့ၣ်, ဒီးကဲးကဒါ, ဝံၤ. ဆိကမိၣ်လၢနတဲပၢ်ဘၣ်သ့ၣ်ဝံၤဒီး နတတဲလဲၣ်. ကဲ ပကကးဘၣ်စီၤခိၣ်ဒံးဒီပုၢ်ဝဲၢ် မ့ၢ်ဘဲမး ပကကၠီလီၤလီၤ ကဘျၢခီလီၤလီၤ ပကးမံၤဒီးပတူတူဘီနီၤ အီၣ်ဘၣ်တကိးမံၤနီၤ ခီနီကၠိဖိနီၤ. ကဲ ဒီပုၢ်ဝဲၢ်နီၤ ခါခါဒ်ပသီခါဒီးမံၤန့ၣ်နီၤ ခိၣ်မိၣ်နီၤ. တ့ကျးလီၤယၤခိၣ်မိၣ်. တ့ကျး. ဒီပုၢ်ဝဲၢ် ပဘှီတထံတထံလီၤနီၤ. ထံဆါလီၤယၤခိၣ်မိၣ်နီၤ. မ့ၢ်. သီခါဒီးဝံၤဝံၤကဲလီၤဒီပုၢ်ဝဲၢ်. သီခါဒီးခၢၣ်သူတစဲးဖိနီၤ. စဲးဖိလဲၣ်ဒီပုၢ်ဝဲၢ်. မ့ၢ်တ့ကျးလီၤနီၤ ခိၣ်မိၣ်နီၤ. တ့ကျး. ပှၤထံလီၤဒီးယဘၣ်အီၣ်ဃိးက့ၤကါ တၢ်ကတီၢ်ညါ ပှၤဘ့ၣ်ကိၢ်ကိၢ်ကုကိၢ်ကိၢ် ယကမၤလၢသီခါဒီးထံဒ်နၤဒီပုၢ်ဝဲၢ်နီၤ. ဆိကမိၣ်ဒီးအကဲအဂ့ၤလီၤမးနီၤ. ဒီပုၢ်ဝဲၢ်ကကးမံၤထီၣ်ဆိပတူတူဘီဟီ, ဒီးကမၤလၢခိၣ်မိၣ်စံၣ်လီၤ ကသးမံၤဆိဒ်နီၤ ဒီပုၢ်ဝဲၢ်နီၤ. တုၤလၢအမ့ၢ်မံၤမးလီၤပအီၣ်ဘၣ်တကိးနီၤ, ခီနီကၠိဖိနီၤ. ကဲ ဒီပုၢ်ဝဲၢ်နီၤ ခါဒ်တဲအီၤတဲဝံၤလံနီၤ ညီညီလီၤ တနံၤညါဒီးခိၣ်ဝဲဒီး တၢ်အီၣ်တၢ်အီဒီး ဒီပုၢ်ဝဲၢ်ညီညီဖိလီၤအံၤ, ညီဖိခၢၣ်သွံဒီပုၢ်ဝဲၢ်နီၤ, အဝဲဒီးညါဘၣ်ဘျိညါလံၣ်ညါကိၣ်ဖျိနီၤ, တၢ်ဘၣ်ဘၣ်န့ၣ်ဘၣ်ဒီပုၢ်ဝဲၢ် တလီခီဖိလီၤ ခိၣ်မိၣ်နီၤ, ဒီးဒ်သၣ်နီၤ ဒီပုၢ်ဝဲၢ် ဒ်သၣ်ဒ်နၢၤနၢၤနီၤ ခိၣ်မိၣ်နီၤ, ကံလိမ့ၢ်ကီး ခိၣ်မိၣ် ကံလိနီၤ ဒီပုၢ်ဝဲၢ်နီၤ, ဝံၤဝံၤလီၤ, တူတူဘီကၣ်နီၤ, တူတူဘီကၣ်ဒီးမံလံနီၤ ဒီပုၢ်ဝဲၢ်နီၤ, နခိၣ်မိၣ် ဒီး သီခါဒီး ခၢၣ်သွံ မ့ၢ်ကီးမ့ၢ်နီၤ ခိၣ်မိၣ်လဲၤဆိလၢတၢ်ဃၢၤမးနီၤ, ကီးဒီးတၢ်နၢၤဃိးနီၤ ဒီပုၢ်ဝဲၢ်နီၤ, ညါဒီး ဝံၤဝံၤလီၤ ဒီပုၢ်ဝဲၢ် ပအီၣ်ဘၣ်တကိး ဝံၤဝံၤလီၤ ဒီပုၢ်ဝဲၢ် ပညါဒီးပယါဘၣ်တကိးဟီနီၤ ခိၣ်မိၣ်ပတဲလၢၤဘၣ်နီၤ, တ့ကျးလီၤယၤ, တ့ကျး, ညီညီဖိဝံၤဝံၤလီၤ ဒီပုၢ်ဝဲၢ်, ဘၣ်တကိးဒီပုၢ်ဝဲၢ်, ညါဒီးတိၢ်နၤသ့ၣ်ဖးန့ၣ်လီၤ ဒီပုၢ်ဝဲၢ် ဝံၤဝံၤလီၤ, ဖးန့ၣ်, ဝံၤဝံၤလီၤ. တၢ်ကစီၣ်စဲးဒိၣ်တကဲးနၤ ဒီပုၢ်ဝဲၢ် စီၣ်စဲးဒိၣ်ဒီးဝံသးစူၤလီၤနီၤ, အီၣ်ဘၣ်တကိးဘၣ်ဘၣ်, ဝံၤဝံၤလီၤယၤ ခိၣ်မိၣ်, ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိး ဆံဆါဒီပုၢ်ဝဲၢ် ဝံၤပှၤ, ဖးန့ၣ်လီၤ, ညါဖိ, ခိၣ်မိၣ်, ဝံၤမး, မၤန့ၣ်နကယီၤလၢ ညါဘၣ်ပျိနီၤ ဒီပုၢ်ဝဲၢ် ညါဘၣ်ပျိဝံၤမး, ဝံၤမး ဒီပုၢ်ဝဲၢ် အီၣ်ဘၣ်တကိး, အတ့လၢခိၣ်မိၣ်, အီၣ်ဘၣ်တကိးနီၤ ဒီပုၢ်ဝဲၢ် အိၣ်ယိၣ်ဘိယမူဂၤတ့ ဒီပုၢ်ဝဲၢ်ကိးဂၤဒဲးနီၤ ဝဲကၠီတယါဘၣ်တကိးဒီး ညါ ညီညီဖိဝံၤဝံၤလီၤ ဒီပုၢ်ဝဲၢ်, ဆိကမိၣ်ကလဲၤဃုတၢ်တပျၢ်ဒံးနီၤ ခိၣ်မိၣ်နီၤ, ပှၤတၢ်ချ့နီၤ ခိၣ်မိၣ်နီၤ, လဲၤတၢ်မုၢ်အခီမုၢ်ခိၣ်ကၠိဒိၣ်ဒီပုၢ်ဝဲၢ် တဘီကၣ် တၢ်ဘျုး ညါဘၣ်ပျိခၢၣ်သွံ, တဘီသၢဘိဒီပုၢ်ဝဲၢ်, နီၢ်မးဘိ, ညါဆၢမးဒီပုၢ်ဝဲၢ်, ဆံဆါလီၤနီၤ ခိၣ်မိၣ်နီၤ, ဘၣ်တကိးဒီပုၢ်ဝဲၢ် အိၣ်ယိၣ်ဘိဝံၤမး ဝံၤကိးမးဒီပုၢ်ဝဲၢ်, အမၤတကိးဒီပုၢ်ဝဲၢ် အိၣ်ယိၣ်ဘိမၤတ့, ဝံၤမး, ဝံၤမး, မ့ၢ်န့ၣ်ဘၣ်တူတူဘီဖးဒိၣ်နီၤ ခိၣ်မိၣ်နီၤ, ဘၣ်တ့ကျးဝဲန့ၣ်နီၤ. န့ၣ်လီၤ, sorry ဒီး ခဲကိးမၤဒီးမုၢ်အတၢ်ကခဲကိးလီၤပှဲၤကဖုးဒီး, sorry ဒီး, အမ့ၢ်ဒီးနီၤ, မ့မ့ၢ်မုၢ်ဂီၤဒီးမုၢ်ခိၣ်ကၠိရးမးဒီး, ကၠိဒိၣ်မး, နီၢ်ခိမိၣ်နီၤ, ဆိကမိၣ်တၢ်ဒီးကးကဘၣ်ပူၤနီၤ, ကွၢ်ခီၣ်ဘ့ၣ်ပူၤထံတဟဲဒီး, ဝံၤမးဒီး, ဘၣ်ကိး, တခါဒီး, ဝံၤကိးမီၢ်လၢယၤခိမိၣ်, ဝံၤကိးမီၢ်, အဘၣ်ဒံးဘၣ်, ဝံၤမးဒီး, တ့ကျးလီၤ. တဘီကၣ်, ဆၢနမူလီၤ, ဆၢနမူလီၤဒီးဝံၤမး တၢ်မ့ၢ်တသွါဘၣ်ခိမိၣ်နီၤ, မ့ၢ်သွါဘၣ်ဒီး, မ့ၢ်န့ၣ်ကနၣ်ဒိၣ်ခိမိၣ်, တၢ်ကနၣ် ဟဲအဝံၤမး, ဖးဖံးအီၣ်တ့ၢ်ဝံၤမးနီၤ, ဝံၤလဲၤလဲၤလဲၣ်နီၤ, ဝံၤလဲၤလဲၤ, ဘၣ်တကိးလီၤဘၣ်, ဝံၤမး, အမံၤလၢဟံၣ်လၢဃီယဲဒီး တၢ်သၣ်တၢ်ဃဲၤဒိၣ်ကဲဒီး, ဝံသးစူၤနီၤ, ဝံသးစူၤနီၤ, ပဘၣ်ကိးဘၣ်ဘၣ်နီၤ, အဝံၤလီၤဒီးဝဲ, ဘဲဘဲလီၤဒီပုၢ်ဝဲၢ်. မ့မ့ၢ်ဖီမ့ၤမ့ၢ်ကီးဘှီမ့ၤဒိးအီမ့ၤဝံၤလၢဒဲလဲၣ်နီၤ. မ့မ့ၢ်လၢဒဲဒ်တၢ်သီတၢ်တဲနဘၣ်နီၤ, မူဂံၢ်သံသိးသိးတၢ်နၢ်ဝဲ တၢ်လီၢ်တၢ်လၤအါကဲး. ဒ်ဘၣ် ကဖု ကဖု ကဘုယဲလီၤ လၢဝဲ ကဘုခဲကဝံၤယဲလီၤဖဲညါ, ကဘု ကမနီၤ. ညါဘၣ်ပျိဝံၤမးလၢဝဲ. ဝံၤမးလၢဝဲ, ဘၣ်တကီ, ဝံၤတံၢ်သးနီၤ ကမနီၤ. လီၤတံၢ်ကျးလီၤဘၣ်. တၢ်ညီညီဖိလၢဝံၤဝံၤလီၤဒီး ပဟဲအဘၣ်တကိး. ဝံၤမးဒီး ဝံၤလီၤတံၢ်ကျးလီၤ. အဘၣ်တကိးဝံၤမးဒီး တံၢ်ကျးလီၤယၤကမူ, ဝံၤဝံၤလီၤယၤ, ဘၣ်တကိးနီၤဒီးဝဲ. န့ၣ်ဒီးမုၢ်တၢ်မၤစံးဘျုးဘၣ်စ့, ဒီးဝဲနီၤ, ကိညါဖးဒိၣ်နီၤကမနီၤ, ကိညါဖးဒိၣ်. အဘၣ်တကိးမုၢ်ဂၤဝံၤမး, ဝံၤမး, ဝံၤကိးမီၤညါဒီးတိသ့ဝံၤဝံၤလီၤ တၢ်ညီညီဖိလၢဝံၤလီၤကတၢၢ်. ဝံၤဝံၤလီၤဝဲ, မုၢ်ဂၤသံဒီးဝဲကိးဒဲးနီၤ ကိးဘၣ်တကိးဝံၤမး. ဒီပုၢ်ဝဲၢ်, ဝံၤမး. ဝံၤဝံၤလီၤယၤ, ဝံၤမး, ပှၤဃးလီၤဆၢမးလၢၤဘၣ်. ဘၣ်တကိးဒီပုၢ်ဝဲၢ် သီခါဒီးဆၢမး ဝံၤမး. တၢ်မုၢ်ကစူၤအါနီၤ, မုၢ်ကစူၤအါလီၤကဒီးဘၣ်ဒီး စီၤဖဲမုၢ်လီၤဘၣ်အံၤလဲၣ်, မ့ၢ်, မ့ၢ်မုၢ်ဝါဒီးလီၤဒီးသ့းဒီးဖဲမုၢ်ဝါဒီး, ကဒီးနၤမနၤ မုၢ်နၤကလံၤဟဲဖးဒိၣ်ပျၢ်နီၤ, မ့ၢ်, မုၢ်ဝါကယီကယီ, ကလံၤဟဲပှဲၤနၤလဲၣ်, မၤဖးဘၣ်, အီၤဒ်န့ၣ် ကြူကြူကြၢကြၢ, မံၤတနီၤ, မံၤတနီၤ, ဂဲၤထၢၣ်မုၢ်ဝါဒီးဟံၣ်ဖီလာ်လီၤ သးမုၢ်က့ၤလါပှဲၤပှဲၤဒ်ဂဲၤထၢၣ် မ့ၢ်မး ဒီပုၢ်ဝဲၢ် လၢတ့ကျါလီၤနီၤ ဃုမီၤနီၤ. အမူဒ်ညါဘၣ်ပျူ ဘၣ်ပူၤလီၤ တနံၤညါမိၢ်သၣ်နီၤ ဃုမီၤနီၤ. မဟါနုၤလၢဖဲန့ၣ်လီၤယၤ. ဖဲန့ၣ်. မ့ၢ်မး အဘၣ်တကိး ညီညီဖိဝံၤဝံၤလီၤ ဃုမီၤနီၤ. ဝံၤလီၤကတၢၢ် ကပာ်တုၤလီၤဒီးဝံၤကိးမုၢ်နံၤနဘၣ် ဘိးတၢ်ဂ့ၤမး ဘိးတၢ်ဂ့ၤဘျီတုၤလီၤဝံၤလီၤကဘၣ်. ထံလီၤဒီးနီၣ်ဂံၢ်ခံလီၤ မ့ၢ်မ့ၢ်ဒ်နီၣ်ဂံၢ်တၢလီၤ. မ့ၢ်ဧါ. မဟါ ထီၣ်တီၢ်ဒ်နံၤဝဲယၤဒ်မ့ၢ်စးလၢာ်ဒီး ဒီဘူးဂ့ၤလၢၤဘၣ်ဒီး ဝံၤမးဒီးဝဲ ဝံၤမးဆၢမးဘဲမးဒီးဘၣ်. မတံကျးလီၤ. နကွၢ်ကးဟဲက့ၤဒီး ထိနီၢ်ခုပုၢ် ကးဆီမံၤညါတဲ ဆီမံၤတဘၣ်လၢၤနီၢ်ခုဘၣ်နီၤ. ဘၣ်လီၤ. ဘၣ်လီၤ. ဘၣ်ဒီးအိၣ်လၢကအီၣ်လဲၤလဲၤလီၤဘျီဒီး ဘၣ်ဒီးအကစၢ်ဖုးနီၤ. ကၠီဝဲကွၢ်နကွၢ်တနံၤခံဝီလီၤဝံၤဒီးဝဲတၢ် ဟီဒုးတၢ်မ့ၢ်ဘှ့ၣ်မ့ၢ်ဘီၣ်နဟဲလဲၣ်နီၤ. မ့ၢ်. တူၢ်ဘုဝံၤလီၤ, တူၢ်ဘုဝံၤလီၤဒ်မ့ၢ်ပှၤတူၢ်ဘုခ့ဝံၤလီၤတၢ်ဘူးအီၤနီၤ. မ့ၢ်နီၢ်မိၢ်တူၢ်ဘုဝံၤ လၢ နပာ်ဒီးဘုခ့ဝံၤဒီးလီၤတံၢ်ကျး အဘုဘီၣ်ဒံး ဘၣ်သ့ၣ်သ့ၣ်နလဲၤကွၢ်န့ၣ် အီၣ်ဘၣ်မး ဘီၣ်ဘှံးဒံးလီၤ. ဘၣ်ပှၤဘၣ်တပဒဲးဒီးဝဲ နဘၣ်ပဒဲးဒီးနီၢ်ဃုမနီၤ ပှၤလီၤတံၢ်ကျးနီၤ. ကမ့ၢ်ပဒဲးနီၣ်ဘၣ်ဘျီဘျီလံ. လၢနမိၢ်ဒီးယၤအီၣ်ဝဲဒၣ် နပာ်လိၤအီၣ်ဂီၤ ဝဲဒၣ်ဘျီတအီၣ်ဘၣ်နီတဘျီဒီး နတအီၣ်ဘၣ်ဘျီဘျီအီၣ်ဘၣ်ဝဲကဘၣ်. လၢပလဲၤန့ၢ်ခိၣ်တိဖဲဒဲးခံဒုန့ၣ်နီၤ နမိၢ်ဟ့ၣ်ဘၣ်ညီနီၤ ဖိဒံးလီၤဒီး ပလဲၤဖိလီၤ တမိၢ်ဘၣ်စံ တဒဲးမ့ၢ်ကွၢ်ကန့ၣ် လဲၤဘူးထီၣ်စံၣ်ဘၣ်ဒီးပှဲၤ လၢနီၢ်သူၣ်နီၢ်သးဘၣ်ဝဲစံၣ်အီၤဖုဖုဆၢဖု ဝံၤမး. ဝံၤကိးမးဒီးဘၣ်. ဒ်တၢ်ဆၢမး ဆၢမးဝံၤမးဒီးဝဲ ဘၣ်ကိး ကွၢ်ကးဒုးဘၣ်မူနီၢ်ခံဖျၢၣ်လီၤဒီပုၢ်ဝဲၢ်, မ့ၢ်ဘၣ်ကိးဖျၢၣ်ဒီးဒုးကွၢ်ဂ့ၤ, မ့ၢ် တၢ်ကဲထံလီၤသံး မ့ၢ်ခိးဘိဖျိအီၤ သ့ၣ်ညါဘၣ် မူခိၣ်စူၤကိးနံၤဒဲးလီၤ. ခိးဘိဖျိနီၤ. မ့ၢ်နီၢ်ပှၢ် ဝံၣ်မးဒီပုၢ်ဝဲၢ်, မ့ၢ်ညိဖိဝံၣ်မးက့လီၤနီၤ ဃုမနီၤ, ညါကၢ်ဒီးအီၣ်ကၢ်ဒီပုၢ်ဝဲၢ် အီၣ်ဘၣ်ကိးဒ်သိးသိးနီၤ. မ့ၢ်မဟါန့ၣ်ဒုးဖးန့ၢ်နီၤ ဃုမ ဖးန့ၢ်, မဟါန့ၣ်ဒုး ဖးန့ၢ်ဝံၣ်ဝံၣ်လီၤ တၢ်န့ၣ်ယၤသ့ၣ်ဖးန့ၢ်ဘၣ်သ့ၣ်ဝံၣ်ဝံၣ်လီၤဒီပုၢ်ဝဲၢ်. ဝံၣ်တ့ၢ်ကျါလီၤဒီပုၢ်ဝဲၢ်. န့ၣ်ဝံၣ်မးမးနီၤ ဃုမနီၤ. ဝံၣ်မးမးလီၤဒီပုၢ်ဝဲၢ်, ဝံၣ်တၢ်ဟဲထီၣ်လံနီၤ. အတုၤတခါန့ၣ်ဟဲဆံး, အဒ်ယံၤဒ်ဟဲထီၣ်လီၤဒီပုၢ်ဝဲၢ်, ဒ်ယံၤဒီးဒ်ဝံၣ်ဟဲဆံးလီၤ, မှံသံသိ, ခၢၣ်သွံအီၣ်ဒီးညၣ်ဖိလဲၣ်မး. ခိၣ်ယါဃုာ်ဒီးအီၣ်တ့ၢ်, ညါဒ်ဖိသၣ်ဃုာ်ညီအီၣ်တ့ၢ်, ခိၣ်သၣ်ဃုာ်ဒီးလၢ အတဒ်သိးညၣ်ဖိမဲာ်ဘၣ်. ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ဘဲဘဲ. ညၣ်ဒီးတိၢ်ဝံၣ်မးဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်. ဒ်တၢ်ဒ်ဘၣ်သူၣ်လီၤန့ၣ်ကလီၤ, ဒ်ဖိကလးနီၢ် တူၢ်နီၣ်ဘၣ်ချ့နီၤ ဃုမး, ဘၣ်ချ့, ဝဲနီၢ်ပာ်သူၣ်ဝဲတတးမဲာ်, တၢ်တံသူၣ်ဝဲထံခံတတးမဲာ်, အီၣ်ဘၣ်, အီၣ်ဘၣ်ချ့မး, ဒ်ကလး, အမ့ၢ်တၢ်ဟဲလီၤ မ့ၢ်ပ့ၢ်မ့ၢ်တၢ်ဖျဲၣ်ဖျဲၣ်နီၤ ဒီပုၢ်ဝဲၢ်, ဟဲဒိၣ်ဟဲလံနီၤ. ဝံၣ်မးဒီပုၢ်ဝဲၢ်, တံကျါဒီပုၢ်ဝဲၢ်. ခဲခါဒီးမုၢ်ကဟီလီၤလံနီၤဘၣ်, မ့ၢ်, ဒီး ဒ်သိး ထံၣ်ဘၣ်မုာ်ဘၣ်ဝဲ, ဒီမုၢ်ညါ တနံၤမ့ၢ်ယဲၢ်နံၤဒီး ဝဲဒီဒီနွံဒီဒီနွံနီၤ. မုၢ်နၤမူခိၣ်ကၠိဒီးနၤ, မုၢ်ဝဲမူခိၣ်ကၠိဒီးဂီၢ် နထံဒိၣ်ဖးဒိၣ်ယၤဘၣ်ဘၣ်နီၤ. ဘၣ်ဘၣ်, ဖံမ့ၢ်လၢလီၢ်ဒီးဒိးအီၣ်စၢ်ဘၣ်ဂ့ၤမးဒီးဘၣ်, မ့ၢ်ကမီၤဘၣ်မး, ညၣ်ဖိထီၣ်ထံန့ၣ်. ဝံၣ်မးဒီးဝဲ, တံကျါလီၤ, တံကျါ. ဒ်တၢ်သ့ၣ်လၢလီၤ, တဂၤသၢလီၤနီၤ, ဘၣ်ဒီး, ကဘၣ်အၢဟဲနီၤ, ကဘၣ်အၢကဲနီၤ, ယီ တံၢ်ဒီးဘီ, ဒ်တၢ်ဖျၢၣ်တံၢ်ကဲနီၤ, ဒ်တၢ်ဖျၢၣ်တံၢ်သ့ ဝံၣ်မးဒီးဘၣ်. အလဲၤမးဒီးညါဒီးတိၢ်ဒီးဝဲ နတီၢ်စးဒီးဝဲ မၤတၢ်ဝံၣ်မး တၢ်အီၣ်တၢ်လီၤတံၢ်ကျးဒီးဝဲတၢ်န့ၣ်ညါ ညါမ့ၢ်လၢမုၢ်သၣ်ဟဲ စီၤဒ်လီၤ ဟဲသ့ဟဲလၢဝံၣ်ကၢ် ဝံၣ်လီၤတံၢ်ကျးလီၤယၤကမီၤ မ့ၢ် မ့ၢ်တၢ်ဟဲဒိၣ်တခါ မ့ၢ်စံးတိၢ် ဟံၣ်ခိၣ်ဟံၣ်ဃီဒုးတၢ်သီၣ်တၢ်သဲးဒိၣ်စဲးတနံၤညါဒီး ပှၤဒီးပှၤသီၣ်သဲးဒိၣ်လီၤ ဝံသးစူၤ ဘၣ်လီၤတဲာ်ကိးခံဒးမး ဘၣ်ဒီးနီၤ ဒီးဘျီဒီးထးသ့ၣ်သီၣ်က့ၤ တၢ်မတၤန့ၣ်ဒီးမုၢ်ဂၤမၤလၢဒုးလီၤတံၢ်ကျးလီၤ ထးသးဝံၣ်သီၣ်အံၤ သီၣ်ဖးဒိၣ်ညါ ဘၣ်ဘၣ်နီၤ ပအီၣ်မနုၤကၠိ ဘၣ်ကိးဒံး မုၢ်ဂီၤမူခိၣ်ကၠိဒိၣ်ဒီးပှၤ မူခိၣ်ကၠိမ့ၢ်ဒိၣ်ဘၣ်ဆိကမိၣ်ကလဲၤတ့ၢ်လီၤတၢ်လၢဒဲး မူခိၣ်ကၠိဟ့ၣ်တၢ် သွဲရၣ်ကလၢနီၤ သွဲရၣ်ကိးညါနီၤ ဃုမိၢ်လၢပလဲၤတုၤလၢ မဲၢ်ဖျိမဲာ်ညါမးရၣ်ဒီးနီၤ လၢဝဲတထံၣ်န့ၣ် ဒီပုၢ်ဝဲၢ်ဖးန့ၣ် ဝံၣ်မးဒီပုၢ်ဝဲၢ် စီၤဒု တံၢ်ကျး တၢ်အီၣ်တနံၤညါဒီး ဒီပုၢ်ဝဲၢ်လီၤတံၢ်ကျး ဝံၣ်မး အီၣ်တဘျဲဘၣ် တၢ်အီၣ်တဂၤကလၢ ယဘၣ်ဒီးကိာ်ပူၤလဲၤဟီ ဖုဖၢလဲၤဟီ ယတဘၣ်ဘၣ် ကဖုယူၤဝဲ အီၣ်ဒ်န့ၣ်ဟီ ဖုဖၢဒိၣ်ဝဲ အီၣ်တၢ်ဒုးဆူၣ်တမ့ၢ်ဘၣ်ဒီး ကလီၤဘၣ်ဒီး ကဲပအီၣ်ဝံၣ်လီၤ အီၣ်ဝံၣ်နီၢ်ကီၢ်ကၢ်လီၤနီၤ တဲကန့ၣ် ပနီၣ်ဘၣ်လၢမုၢ်ဂၤဖိခွံဒီး ယကွၢ်လီၤထီၣ်ညၣ်ပအီၣ်တဘျဲဘၣ်နီၤ ဆိကမိၣ် အအီၣ်တပှၢ်တၢ်ဘျဲအီၣ်တလဲကဲဘၣ်နီၤ တပှဲၤထီၣ်ညၣ်ထီၣ်သိမ့ၢ် တၢ်သိန့ၣ်နီၤ ပှၤလဲၤဖဲသီသီကံကနီၤ ဃုမိၢ်နီၤ တံၢ်ကျးလီၤနီၤ နံၤညါဒုးဃုဃါမုာ်မး ဃုမိၢ်နီၤ ဃုညီညီဖိဒီပုၢ်ဝဲၢ် ကီကးဒုးဆိကမိၣ်လၢကန့ၢ်အါကဲနီၤ ပဆၢမုၢ်လၢ်လၢပန့ၢ်အါကဲပန့ၢ်တၢ်နီၤ န့ၢ်ဒၣ်ဘၣ်တဘီဘၣ်တကိးဒံးသီဒီပုၢ်ဝဲၢ်နီၤ လီၤတံၢ်ကျးလီၤ ဃုမိၢ်နီၤ တနံၤညါဒုးအီၣ်ဝံၤလံဒီပုၢ်ဝဲၢ်နီၤ ဒီးပကမၤကတၢၢ်ကနီၤ ဒီးစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့မၤဆၢဒ်ဒီး ပှၤကမ့ၢ်ခိၣ်ဒီတစဲးဒီပုၢ်ဝဲၢ်ဒီး ကိး like ကိး share မ့ၢ်ကိးကီဒီး subscribe န့ၢ်ပှၤဒီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး สวัสดีค่ะ